ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤဟံးန့ၢ်ဝဲဒၣ်တၢ်ကစီၣ်ယ့တၢ်ကွဲးယ့နီၤတခါလၢအဝဲ ကပိာ် .com နီၤ, တၢ်ကွဲးတခါန့ၣ် ကွဲးဝဲခိၣ်တီတဲဝဲဒၣ်လၢ ผัวตรวจ DNA เจอไม่ใช่พ่อของลูก 5 ขวบ เมียสุดงง ไม่เคยนอกใจ สุดท้ายช็อกทั้งคู่ အဝဲန့ၣ်ကဲဝဲဒၣ် DNA အတၢ်ကစီၣ်တခါဒီးလံနီၤ. လၢညါန့ၣ် ယဆိကမိၣ်သးလၢသုကနီၣ်ဘၣ်နီၤ, အဝဲယတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်တဘျီလံနီၤ, လၢ DNA တၢ်တဝီန့ၣ် တၢ်ကစီၣ်န့ၣ်ကဲထီၣ်သးလၢ Taiwan အကီၢ်နီၤ, ဖုခွါကံလဲၤမၤကွၢ်ဝဲဒၣ်အဖိ DNA သ့ၣ်တဖၣ် တမ့ၢ်အဖိနီတဂၤဘၣ်နီၤ, ဒီးအဖိသၢဂၤန့ၣ် တမ့ၢ်ဒီးအပၢ်တဂၤဃီအ DNA ယံဘၣ် တဲဝဲဒၣ်, ဒီးပကတၢၢ်ဝဲဖဲဖဲန့ၣ်န့ၣ်, အဃိသတးန့ၣ် DNA အတၢ်ဂ့ၢ်ဟဲပၢၢ်ထီၣ်ကဒီးလံနီၤ, တဲဝဲဒၣ်လၢ အမါတဂၤပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအဝၤန့ၣ် လဲၤမၤကွၢ်ဝဲဒၣ် အဖိ 5 နံၣ်တဂၤအ DNA နီၤ, ဒီးလၢခံန့ၣ် သ့ၣ်ညါဘၣ်က့ၤဝဲဒၣ် တဲဝဲသးဝၤလဲၤမၤကွၢ်ဝဲဒၣ်ဝံၤဘျီန့ၣ် အဖိတဂၤန့ၣ် တၢ်တကဲအဖိဘၣ်, အဃိသတးန့ၣ် ပှၤအမါတဂၤတဲဝဲသးစံးညံရၣ်နီၤ, စးထီၣ်လၢတၢ်ဂ့ၢ်တၢ်ကျိၤတခါန့ၣ်ကဲထီၣ်န့ၣ်နီၤ, ဘၣ်မနုၤအဃိသတးလဲၣ် တၢ်လီၤမုၢ်လီၤဖးကကဲထီၣ်ဖးဒိၣ်လီၤ. အဃိသတးန့ၣ် တၢ်ကစီၣ်န့ၣ်ကွဲးဝဲဒၣ် ဒ်အံၤနီၤ, ဖဲ 16 နွံ 2022 န့ၣ် website Mirror နီၤ, အဲကလံးအ website တခါ ပာ်ဖျါထီၣ်ဝဲလၢပိာ်မုၣ်တဂၤနီၤ post လီၤဝဲဒၣ်အဂ့ၢ်အကျိၤနီၤ, တၢ်ကီတၢ်ခဲလၢအကဲထီၣ်သးဒီးအီၤသ့ၣ်တဖၣ်နီၤ, လၢအဝဲဒၣ် online အပူၤတခါ ကိးဝဲဒၣ်လၢ Reddit နီၤ, post လီၤဝဲဒၣ်ဝံၤဘျီန့ၣ်ဒီး ပှၤလဲၤဝဲနုာ်နီၤ comment သကိး share သကိးအဂ့ၢ်အကျိၤတၢ်တခါအံၤန့ၣ် အါမးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ကဲထီၣ်အသးဒီးပှၤပိာ်မုၣ်တဂၤနီၤ, ကဲထီၣ်သးဒီးပိာ်မုၣ်တဂၤန့ၣ် အိၣ်ဒီးအဖိမုၣ်တဂၤနီၤ, အဖိမုၣ်ဖိတဂၤ, ဒီးတဲဝဲဒၣ်မ့ၢ်သးပှၢ်တဂၤ မ့ၢ်အတၢ်ဆိကမိၣ်တၢ်ဒ်လဲၣ် သးတဲတဘၣ်ဘၣ်နီၤ, အဝဲလဲၤမၤကွၢ်ဝဲဒၣ်ဒီဖိပၢ်နီၤ, အတၢ်ဘၣ်ထွဲန့ၣ်မ့ၢ်အိၣ်စ့ၢ်ကီးဧါ, ကကန့ၣ်မးနီၤ. အဃိသတးဒီးန့ၣ်ဒီး တုၤမ့ၢ်လၢလဲၤမၤကွၢ်ဝဲဒၣ်ဝံၤဘျီန့ၣ်ဒီး တၢ်မုၣ်ပှၢ်တဂၤတဲဝဲဒၣ်လၢ အဝဲသးဝၤန့ၣ် သ့ၣ်ညါဘၣ်ဝဲဒၣ်လၢ ဖိသၣ်မုၣ်ဖိနီၤ လၢ 5 နံၣ်အိၣ်ဒီးအီၤတဂၤ အခီပညီအဖိန့ၣ် တၢ်တမ့ၢ်အဖိဘၣ်, ဒီဖိပၢ်တၢ်ဘၣ်ထွဲတအိၣ်ဘၣ်. အဃိသတးန့ၣ်ဒီး မ့မ့ၢ်လၢသးဝဲသးကစၢ်ဃီန့ၣ်ဒုး သးနာ်လီၤသးသးတဲာ်တဲာ်ဖျုးဖျုးလီၤနီၤ, လၢသးတဟးအဲၣ်ဘၢသးဝၤနီတခဲနီတခီဘၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ဂုာ်ကျဲးစၢးကတိၤဝဲဒၣ်ဒီးအဝၤကစီဒီနီၤ, တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ်နီၤ, အဃိသတးန့ၣ်ဒီး တဲဝဲဒၣ် အဝၤဃီန့ၣ် တၢ်နာ်န့ၢ်အီၤတအိၣ်လၢၤဘၣ်နီၤ, အဝဲအဝၤန့ၣ် အဲၣ်ဒိးဆိကမိၣ်ဝဲဒၣ်လၢအမါန့ၣ်ဒုးကးထီၣ်ကီးလီၤ, ဒ်လဲၣ်ဒ်လဲၣ်ဒုး တဲဝဲဒၣ်မ့ၢ်နမုၣ်ပှၢ်တဘ့ၣ်အံၤဒုး သးကဘၣ်ပဲာ်ဝံၤနၤလီၤ, သးကဘၣ်တၢၢ်ဝံၤနၤတီတီလီၤ. ခီဖျိလၢအဝၤတဂၤတဲဝဲလၢကတၢၢ်ဝံၤအမါကိးထံၣ်အဃိန့ၣ်ဒီး အမါတဂၤနာ်က့ဒီး သူၣ်ဘၣ်ဒိသးဘၣ်ဒိဒိၣ်မးနီၤ, တဲဝဲဒၣ်လၢယိၤကျိာ် တဲဝဲ ฉันไม่รู้ว่ามันเกิดอะไรขึ้น เกิดขึ้นได้อย่างไร နီၤ, တဲဝဲဒၣ်သးတသ့ၣ်ညါဘၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်ဒီး မ့ၢ်အလဲၤကဲထီၣ်သးကလဲၣ်နီၤ, ခါခါအံၤဒုးသးမၤသ့က့ၤဒၣ်တၢ်ထဲတခါလီၤ, တဲဝဲဒၣ်လၢသးဟီၣ်သးယၢၤကိးမုၢ်နံၤဒဲးနီၤ, သးတဲလိၤလိၤဒုးသးဝၤသးအဲၣ်ဘၣ်အီၤနီၤ, သးအဲၣ်ဘၣ်အီၤဖးဒိၣ်ညါ, ပရ့လိာ်ပသး ပသ့ၣ်ညါလိာ်ပသးလၢထီၣ်ဖၠးစိမိၤလၢညါခါလံနီၤ, တဲဝဲဒၣ်သးဝၤန့ၣ် မ့ၢ်ပှၤလၢအဒိၣ်တၢ်ဂ့ၤဒီးအသးဂ့ၤလီၤ, တဲဝဲဒ်န့ၣ်. အဃိသတးဒီးန့ၣ်ဒီး အဝဲဒၣ်ပကတဲတ့ၢ်မးလၢတၢ်ကတိၤလၢလၢန့ၣ် အဝဲတဲပၠးဝဲဒၣ်အဝၤကိးမံၤကိးက့က့လီၤ, ဘၣ်ထွဲဘၣ်ဃးလိာ်သးဒီးအတၢ်ရ့လိာ်သး တချုးလၢအဝဲဖျီတ့သးဖျီသးဒီးအဝၤဒံးဘၣ်ခါ တဲဝဲသးအၢၣ်လီၤကစီဒီနီၤ, ပူၤကွံာ်လၢညါဒုးသးဘျးဒီးပိာ်ခွါခံဂၤစဲးဃဲး တဲဝဲဒၣ်နီၤ, သးဘျးဒီးပိာ်ခွါခံဂၤစဲးဃဲးန့ၣ် အဝဲန့ၣ်ကဲထီၣ်သးလၢသးတချုးဟဲတိၢ်နီၣ်လိာ်သးဒီးနၤဒံးဘၣ် တဲဝဲဒၣ်ဒ်န့ၣ်နီၤ, အမါန့ၣ်အၢၣ်လီၤဝဲဒၣ်ဒ်န့ၣ်, အဃိသတးဒီးန့ၣ် အလဲၤသးတသ့ဘၣ်တဲဝဲနီၤ, လၢအဝဲသးကအဲၣ်ဘၢနၤန့ၣ် သးသ့ၣ်ညါလီၤသးသးလီၤတံၢ်လီၤဆဲးနီၤ, လၢဖဲသးဖျီသးအဲၣ်လိာ်သးဒီးနၤဝံၤအလီၢ်ခံန့ၣ် သးတဟးမၤ သးတဟးဘၣ်ထံးလိာ်သးဒီးပိာ်ခွါနီတဂၤလၢၤဘၣ်န့ၣ်လီၤ. ဒီးသးနာ်သပှၢ်ပှၢ်တဲဝဲဒၣ် ကမ့ၢ်နဖိလီၤ, တမ့ၢ်နဖိဘၣ် လဲၤသးတသ့ဘၣ်နီၤ, အမါန့ၣ်တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး အဝဲတဲစ့ၢ်ကီးဝဲဒၣ်လၢသးတသ့ၣ်ညါစ့ၢ်ကီးဘၣ်နီၤ, မ့ၢ်လၢအဆိကမိၣ်မတၤဒ်လဲၣ် အိၣ်အိၣ်အဝဲဒၣ်ကဘၣ်လဲၤမၤကွၢ်တၢ်ဒ်န့ၣ်န့ၣ်နီၤ. ဝံၤဘျီန့ၣ်ဒီး အဝဲတဲဝဲဒၣ်တခါလီၤလၢခါခါအံၤဒုး သးခိၣ်နူာ်စူးပံးပူၤရးမးနီၤ, ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢသးဘၣ်သဂၢၢ်အီၤခါခါအံၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တခါန့ၣ်ဒီး ဝၤတဂၤန့ၣ်ဒုး မ့ၢ်တဲလၢတၢ်ကတိၤလၢလၢာ်န့ၣ် အဝဲတတၢၢ်ကွံာ်တထံၣ်ဃီကံဘၣ်နီၤ, အခီပညီန့ၣ် သူဝဲဒၣ်တၢ်ဆၢကတီၢ်ဒီးအမါ လၢကဘၣ်စံးကတိၤသကိးတၢ်နီၤ, အဝၤန့ၣ်ဒုး အိးထီၣ်အသူၣ်အိးထီၣ်အသး မၢအမါတဲအီၤလိၤလိၤကလးလီၤနီၤ, မ့ၢ်နလဲၤမၤဒီးပိာ်ခွါလၢအဂုၤအဂၤနီၢ်ကီၢ်က့ဧါ, အမါန့ၣ်ဒုးတထံၣ်လီၢ်လီၢ်လီၤ, သးတမၤသးတအီၣ်တပှၤဂၤနီတခီၣ်ဘၣ်, သးတလံၣ်နၤဘၣ်, သးတဟးအဲၣ်ဘၢနၤဘၣ် တဲဝဲနီၤ. အဃိသတးဒီးန့ၣ်ဒီး လၢခံဘျီန့ၣ် အမါန့ၣ်ဒီးအခိၣ်နူာ် အဝဲဒၣ်ဟဲပၢၢ်ထီၣ်တခါ, ဟဲပၢၢ်ထီၣ်တခါလၢတဲဝဲဒၣ်မၤဒ်အံၤ, မ့မ့ၢ်ဒ်န့ၣ်န့ၣ် ဒ်သိးဒီးကလီၤတံၢ်ကလီၤဆဲးအဂီၢ်န့ၣ် ပကလဲၤမၤကွၢ်တဘျီဃီသၢဂၤလၢာ်နီၤ, ယၤဒီးနၤ, အခီပညီယၤဒီးအဝၤနီၤ, အဝၤဝံၤဘျီန့ၣ်ဒီးအဖိသၢဂၤ, ပကလဲၤမၤကွၢ်သကိးနီၤ, မိၢ်ပၢ်အတၢ်ဘၣ်ထွဲတက့ၢ် တဲဝဲဒၣ်ဒ်န့ၣ်. Okay, မ့မ့ၢ်ကန့ၣ်ဘျီန့ၣ်ဒီး အဝၤတဂၤဒီးတူၢ်လိာ်ဝဲဒၣ်သ့, မ့မ့ၢ်ကန့ၣ်န့ၣ်ဒီး okay သ့လီၤ တဲဝဲဒၣ်, ဒီးလဲၤကွဲလီၤဝဲဒၣ်သးသၢဂၤနီၤ, ဝံၤဘျီန့ၣ်ဒီး လဲၤမၤကွၢ်ဝဲဒၣ် မိၢ်ပၢ်နီၤ ဒီးဖိသ့ၣ်တဖၣ်အတၢ်ဘၣ်ထွဲန့ၣ်လီၤ. ဒီးတၢ်ကစီၣ်ကွဲးဝဲဒၣ်တုၤမ့ၢ်လၢလဲၤမၤကွၢ်ဝဲဒၣ်တထံၣ်ဃီဝံၤဘျီနီၤ, ဒိးန့ၢ်ဘၣ်ဝဲဒၣ်တၢ်စံးဆၢလၢကသံၣ်သရၣ်အအိၣ်န့ၣ် တဲဝဲဒၣ်, မ့ၢ်ဝဲဒၣ်တၢ်စံးဆၢလၢလီၤဖုးသံလီၤပျီၢ်ဂီၤဒိၣ်မးန့ၣ်လီၤ တဲဝဲ. ဘၣ်မနုၤအဃိသတးလဲၣ်, တၢ်ဒီဖိမိၢ်တၢ်ဒီဖိပၢ်သၢဂၤအံၤနီၤ, တၢ်ဘၣ်ထွဲတအိၣ်နီတကပၤဘၣ်နီၤ, လၢမိၢ်တကပၤဒီးတအိၣ်ဘၣ်နီၤ, လၢအပၢ်တကပၤဒီးတအိၣ်ဘၣ်နီၤ, အဖိဒီးအမိၢ်ဒီးတၢ်ဘၣ်ထွဲတအိၣ်ဘၣ်, အဖိဒီးအပၢ်တၢ်ဘၣ်ထွဲတအိၣ်ဘၣ်နီၤ. အဃိသတးဒီး သၢဂၤန့ၣ် အဝဲဒၣ်ယိၤတဲဝဲဒၣ် ငိတကဲလၢာ်, ခိၣ်နူာ်စူၤလၢာ်ကၠီသၢဂၤန့ၣ် ဒီးတၢ်မၤသးဒ်အံၤသ့ကါလဲၣ် တဲဝဲဒၣ်နီၤ. တဲဝဲဒၣ်ဖဲလၢတၢ်ဒီမါဝၤခံဂၤန့ၣ်ဒီး အခိၣ်နူာ်စူၤပံာ်ပူၤဒီးတၢ်ဂ့ၢ်တၢ်ကျိၤလၢအထံၣ်ဘၣ်ဝဲခါခါအံၤသ့ၣ်တဖၣ်န့ၣ်ဒီး မ့ၢ်အလဲၤသးဒ်လဲၣ် အကဲထီၣ်သးသ့ဒ်လဲၣ်နီၤ. အဃိသတးဒီးန့ၣ် လၢခံဘျီန့ၣ် ဟ့ၣ်နီၣ်ဘၣ်က့ၤဝဲဒၣ် ပလဲၤအိၣ်ဖျဲၣ်လီၤပဖိလၢတၢ်ဆါဟံၣ်ဒီး လဲၤအိၣ်ဖျဲၣ်လီၤဖိတၢ်ဆါဟံၣ်န့ၣ်ဒုး ကဘၣ်မ့ၢ်ဝဲဒၣ် ကသံၣ်သရၣ် အတၢ်ကၠီၤကျံကၠီၤကျီၤဒီး ကဟဲဟ့ၣ်လီၤပှၤဖိသၣ် ဟဲဟ့ၣ်ပှၤဖိ လၢအဟံးန့ၢ်ပှၤဖိမး ဟဲဟ့ၣ်လီၤ ကဲထီၣ်က့ၤလၢပဖိဒ်န့ၣ်မး. အဃိသတးန့ၣ်ဒီး အဝဲ ဒီမါဝၤခံဂၤန့ၣ် လဲၤဝၢ်လီၤဝဲဒၣ်လၢပၢၤကီၢ်ရူၢ် လဲၤတၢၣ်ဝဲဒၣ် တၢ်ဆါဟံၣ် တဖျၢၣ်ဃီလၢအဝဲဒၣ် လဲၤအိၣ်ဖျဲၣ်လီၤအဖိန့ၣ်လီၤ. ဒီးအမါတဂၤန့ၣ် ကွဲးလီၤဝဲဒၣ်လၢတၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် လီၤပျံၤဒိၣ်မး ဒီးအစှၤကတၢၢ်န့ၣ်ဒုး တဲဝဲသးန့ၢ်ကဒါက့ၤသးဝၤလံ, သးဝၤန့ၣ်ဒီး အခီပညီ ရှဲလံ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခီဖျိလၢဟဲသးလၢတၢ်တပျံၤတပျၢ်ကဲထီၣ်အသး လၢတၢ်ဆါဟံၣ် ကၠီၤကျံကၠီၤကျီၤ ဝံၤဘျီန့ၣ် အဝဲတဲဝဲဒၣ်လၢ ခါခါအံၤန့ၣ် တဲဝဲဒၣ်လၢတၢ်လၢသးအဲၣ်ဒိးတဲအဒိၣ်ကတၢၢ်န့ၣ်, သးအဲၣ်ဒိးတဲအဒိၣ်ကတၢၢ်န့ၣ် တဲဝဲဒၣ်လၢ မ့ၢ်သးဖိနီၢ်နီၢ်ကီၢ်ကီၢ်ခါခါအံၤန့ၣ် အတၢ်အိၣ်က့ဖဲလဲၣ်, မ့ၢ်အအိၣ်ဆူၣ်အိၣ်ချ့စ့ၢ်ကီးဧါ, သးဃ့ဘါထုကဖၣ်လၢအဂီၢ် လၢကစၢ်ယွၤ, သးဆၢဂ့ၤဆၢဝါအီၤလၢအဝဲဒၣ်ကအိၣ်ဆူၣ်အိၣ်ချ့န့ၣ်လီၤ. တဲဝဲဒၣ်ဒ်န့ၣ်, ဒီးလၢအဂၤတကပၤကဒီးဒီး တဲဝဲဒၣ်လၢ သးဖိမုၣ်လၢသးမၤကွၢ်အ DNA လၢအတကဲသးဖိဒီးသးဝၤဖိဘၣ်တဂၤနာ်က့ဒီး သးဘၣ်ယိၣ်လၢအဝဲဒၣ်တၢ်ကဘၣ် ပကတဲယလဲၣ် ကဟးသဒၣ်ကွံာ်သးစ့ၢ်ကီး တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး မၤတဘၣ်ဘၣ်, အဝဲန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်အသး ဒီးတၢ်ကွဲးန့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကဲထီၣ်သးလၢဟီၣ်ခိၣ်တဖျၢၣ်အဖီခိၣ် ယဆိကမိၣ်သး မ့ၢ်လၢပှၤကူဖိပှၤကညီဖိကျါတၢ်ဒ်အံၤအိၣ်ယံၤဒုးတဲတဘၣ်ဘၣ်, ဘၣ်ဆၣ်နာ်က့ မ့မ့ၢ်လၢကီၢ်ချၢန့ၣ်ဒုး အအိၣ်ဒီးအအိၣ်နီၤ ဆၢဆၢတဘျီ, တမ့ၢ်လၢကဲထီၣ်သးဒ်အံၤ ဒီးယုၢ် ဒီး ပကတဲယလဲၣ် ထီဘိထီယုၢ်ဘၣ်မးနီၤ. ဝံၤဘျီန့ၣ်ဒီး ပှၤတနီၤနီၤလဲၤ comment တဲဝဲဒၣ်လၢ မ့ၢ် comment ဝဲမး ဆိကမိၣ်ဝဲဒၣ် ဆိကမိၣ်ကမၣ်ဝဲဒၣ်တဟိန့ၣ် မ့ၢ်အဝၤန့ၣ် မ့ၢ်တၢ်လံၣ်အီၤခီဧါ လၢလဲၤမၤကွၢ် DNA အနီၢ်ကီၢ်န့ၣ်ဒီး အကစၢ်ဖိလီၤ. တနီၤနီၤန့ၣ် ကွဲးဝဲဒၣ်ဒ်န့ၣ် ဘၣ်ဆၣ်နာ်က့လၢခံဒီး တဲဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်ဒီး ရှဲထီၣ်က့ၤ, ရှဲထီၣ်က့ၤမၤသးဒ်သိးဒီးတဲဝဲဒၣ် ပူဖိတယုၢ်လၢအဝဲဒၣ်ဒူၣ်ဖိထၢဖိတဒူၣ်အံၤန့ၣ် ဘၣ်သဂၢၢ်ဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် DNA တၢ်ဂ့ၢ်ကီတခါ လၢကဲထီၣ်ဝဲဒၣ်အသး ဒီးဒူၣ်ဖိထၢဖိတဒူၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.